ပဲကပၤ, ပဲကပၤ, တမ့ၢ်လၢပဲကပၤ, ဘျီန့ၣ်ခံးပၠးတကွၢ်လိဧါ, ခံးထီၣ်ဖဲန့ၣ်, အလၢအလိကီးလီၤ, ပတၢ်ပခးညီနုၢ်ယံၤ, အလိဧါ, လၢခါန့ၣ် ဖျီၣ်ဘၣ်ဖျီၣ်, လဲၤသီ, ခးမုာ်ရၣ်ဒီး, ပှၤတကျိယါကိၣ်ညါရၣ်တၢ်တပိၤ, ဘျဲၣ်တခုအါဘၣ်, ခုဘၣ်, ခးမုာ်, ခးမုာ်, ခးမုာ်ဝဲ, အလၢ, အကျါလီၤကးဖိန့ၣ် ဒ်သိးဖိသၣ်ခးလိာ်ကွဲကျိ, တိၢ်ဖိ, တဟါပန့ၣ် ကၠိရၣ်ပိာ်ဂ့ၤရၣ်, အဝဲ, အိၣ်ဒီပုၢ်ဝဲၢ်ခွါခံဂၤလီၤ, အဒံခွါတဟဲက့ၤအိၣ်ဒီးတဒံၣ်အဆိ, ဒီးဟဲအိၣ်လၢ, ဟဲအိၣ်လၢကျိ, ဟဲအိၣ်လၢကျိဒဲပူၤနီၤ, လၢစံၣ်ဒဲနီၤ, အတၢ်မုာ်နီၤ, အအံၤလၢသးခံခိၣ်, သးခံခိၣ်ကျိန့ၣ် ယတဲအဂ့ၢ်တဘျုးဝီလံ ယတဲတကဲလၢၤဘၣ်နီၤ, အိၣ်လီၤလၢယကဒုးပျး, အိၣ်လီၤ, အဝဲ, ယၤလီၤ သဲခါအံၤ, သဲခါအံၤအိၣ် 9 နံၣ်, 9 နံၣ်ဒ်လီၤနီၤ, သဲခါအံၤ, 9 နံၣ်ကွၢ်သးမဲာ်ကဲဃဲးလံ, 9 နံၣ်ဒၣ်, တၢ်နသူတနံၣ်, တမ့ၢ်ဘၣ် နသူတနံၣ်ဃီလၢယလဲၤတၢ်န့ၣ်ယၤ, မ့ၢ်, နသူတနံၣ်ဃီန့ၣ်, ကွၢ်ဃီလၢန့ၣ်, မၤကျိမၤတဝီ, တၢ်ဘျၢလဲၤလဲၤပာ်, နတၢ်ကၠိလၢတဲန့ၣ်တဲ, အိၣ်ဝဲလၢ ကုၢ်ကျါပှၤအီၣ်ဘၣ်, သုဟးအီၣ်ကြီဒီး, ဆိကမိၣ်ပှၤတနီၤဒ်ကသ့ၣ်ညါဝဲလီၤနီၤ, တတဲမံၤတဲသၣ် ပှၤတနီၤဒ်ကသ့ၣ်ညါဝဲလီၤ, သ့ၣ်ညါကျါဒီးသ့ၣ်ညါန့ၣ် မ့ၢ်တသ့ၣ်ညါကျါဒီး, သ့ၣ်ညါဒီးသ့ၣ်ညါဒီးနီၤ, ဒီးမၤတၢ်, မ့ၢ်ပှၤအီၣ်ဝဲယၤ, အဝဲ, ဟဲက့ၤမနုၤန့ၣ် ဟးပှၤတဲကပၢၤထီၣ်ကနံၤယါလီၤပှံၤလီၤ တဟဲက့ၤအပူၤအမံလီၤ, အဝဲဟဲက့ၤဆဲးတဂ့ၤ, အတၢ်ဖီၣ်ဃာ်ဒံးဘိတၢ်ကပျုၤပတုာ် နမၤဘၣ်ယၤ အဝဲဟးဖီၣ်ဒ်ဖုထီၣ်ဖုဒီး, အိၣ်ဟးခွဲးဘၣ်ဒ်ဒ်န့ၣ်, ဘၣ်ဖုလၢတၢ်မူဝါဟးလၢဘၣ်, မၤတဒိၣ်တၢ်လၢ, အယဲၢ်နကုဘ့ၣ်ပှၤန့ၣ် ပှၤအီၣ်နကီၢ်လီၤ, အန့ၣ်န့ၣ်, ဖဲနပျၢ်ထီၣ်ဝဲတလိၣ် တခါအံၤတအီၣ်ဘၣ်နီတဘျီအီၣ်ပူၤဘၣ်ယဲၢ်, မ့ၢ်ဂ့ၤခီဂ့ၤ, အံၤနံၣ်ဂီၢ်, နတၢ်န့ၣ်မၤလၢကံန့ၣ်, ပှၤအံၤမ့ၢ်တနံၤ, နလဲၤမၤတၢ်ဒီးမၤဝဲမ့ၢ်အါမး အိၣ်ဒီးဒူၣ်ဒ်ဘုဒီးတကဲ, တၢ်မၤမ့ၢ်အါကတဲမၤဟ့ၣ်ဘၣ်လီၤခဲက့ၤ, အလၢညါယဟဲအိၣ်ယဒဲးအီၤဆူၣ်ရၣ်, မီဒိၣ်ရၣ်, အဘျိးဘျ့ဘျိးဘျ့အီၣ်ဘျ့, ဖီပိၣ်နီၤဝံၤ, သ့ဘိအိၣ်ဒံးကီၢ်ယနီၤ, သ့ဘိဒီးဒုးဝဲလၢတၢ်ကွၢ်ခံန့ၣ်, ယလဲၤတုၤလၢလဲၤမနုၤလီၤဒီး တၢ်ဘၢစၢၤသ့ခါတအိၣ်ဝဲဆိ, အိၣ်လၢတၢ်ကွၢ်ခံလီၤ, ပှၤတဂၤတဲဒၣ်မ့ၢ်မၤဖဲ, လဲၤမၤဖဲခံဝံသၢဝံန့ၣ် ဆှၢကီၢ်ချၢ, ပှၤခံပူၤသ့ၣ်တကိးတအီၣ်ဝဲဘၣ်လၢခံမၢ ယတကနၣ်ဃုာ်လီၤ, ဟဲက့ၤလူဃ့ပသ့ၣ်ဖဲဒီဒုၣ်ဒီထၢ, နတမ့ၢ်လၢယၤဘၣ်လီၤ, မၢနၤ, နတအိၣ်ဒီး, မ့မ့ၢ်လၢယၤမၤသးနီၤ, မ့မ့ၢ်လၢနၤသးဝဲ, အဘျုးကအိၣ်ဒံးနီၤ, တကဲတမှဲလီၤ မ့ၢ်တအါတကိးနၤကအိၣ်တကဲတမှဲလၢ အိၣ်ဖးဒိၣ်, အိၣ်ဖးဒိၣ်, ဖးဒိၣ်ယၤ တၢ်ဘျုးမူတကိး, တလိၣ်သးဒီး, တငဲၤကံလီၤလံၤဂၤအံၤလၢ, ဟဲအိၣ်ဘၣ်ဃုာ်ညါခီန့ၣ်ပၢ်လီၤ, အဝဲယမ့ၢ်က့ၤလၢ, မ့ၢ်လၢအဝဲယက့ၤဝံဆါတၢ်ဒိတၢ်လၣ်န့ၣ်, အဝဲမ့ၢ်ဘၣ်လၢမၤအီၤတၢ်န့ၣ်, အမၤအီၤမ့ၢ်န့ၣ်, ပှၤကိးလၢပကတဲလိၤလိၤလီၤမး ဒ်သိးတၢ်ဟိ တဘျီတခီၣ်န့ၣ်, အဝဲပာ်န့ၢ်ယၤ, ပာ်န့ၢ်ယၤ ယဟဲက့ၤဘျီ, အကစၢ်လဲၤဆှၢမ့ၢ်တလဲၤဆှၢမ့ၢ် အကိးကၠိယၤမ့ၢ် ယဟဲအီၤ ယဟဲဟံးယအါတဝၢ်နၤက့ၤ, အဝဲမ့ၢ်ပှၤသူၣ်ဂ့ၤသးဝါလီၤနီၤ, အဝဲမ့ၢ်ပှၤသူၣ်ဂ့ၤသးဝါလီၤနီၤ, အဃိန့ၣ်, နာ်က့ပကဲထီၣ်ပှၤကညီဒီး ပကတဲတ့ၢ်မးနီၤ, အဝဲပှၤမ့ၢ်ခဲပှၤဒီးပခဲပှၤကညီလီၤ, ပှၤမ့ၢ်တခဲပှၤန့ၣ် ပတခဲပှၤကညီစ့ၢ်ကီးဘၣ်, အဃိန့ၣ်, အဝဲသူၣ်ဂ့ၤသးဝါလီၤနီၤ, အဝဲသူၣ်ဂ့ၤသးဝါလီၤ ယမူယကိး တံၢ်နီၢ်လီၤ အဃိန့ၣ် ယတဟဲက့ၤအိၣ်ကိးဘၣ်န့ၣ် ယသးတမုာ်ဘၣ်မး, ယဂုာ်ကျဲးစၢးဟဲအိၣ်ကိး, ယဟဲပသံလၢယခီၣ်မဟါန့ၣ်, ဘျီယပိာ်ပလိာ်ခံပသံခံမနၤဒီးန့ၣ်, ဟးလၢခီ, လၢကံဒ့န့ၣ် ပျီမး, အဟးလံၣ်အီၣ်ယၤပူၤတီၤပူၤတီၤ, တခိသးတခိမံၤတတးပှၤဆံးလံကွံာ်တ့ၢ်တၢ်ဆၢရၣ်အ့ၣ်, မုၢ်နၤခံသူလၢတနၣ်ရံၣ်ဘျဲၣ်နအီၣ်ဒီးနကသံဟီ မၤတဃီ, လီၤနံၤ, တမူတကိးထံဒီး တၢ်ဘျုးဖးဒိၣ်လီၤနီၤ, ဒ်တဲနီၤ ကၠိလၢတမူဒီးတကိး, နာ်က့သုမ့ၢ်ဟဲက့ၤန့ၣ် သုဃုသ့ၣ်ညါဒီးသုဟဲက့ၤသု, ဟဲက့ၤ မူတကိးန့ၣ် ပရ့အီၤသုသ့ဘၣ်ဘၣ်န့ၣ် နဟဲက့ၤန့ၣ် တူၢ်လိာ်ခီၣ်ဆၢနၤလီၤ. တၢ်အီၣ်တၢ်အီဒ်လီၤတိၢ်လီၤဆီဒ်တအိၣ်ဘၣ် ကစၢၢ်ခံကလိကျါဒ် မုၢ်ဆ့ၣ်မုၢ်ဂီၤဒ်သ့ၣ်ညါတၢ်လီၤ. အဒ့ၣ်, ပှၤကိးဝဲဒ်လဲၣ်, ဒ့, တကိးလၢနီၢ်ဧါ. ကိးလၢဒ်ဒီး, နကိးလၢနွါဒီး, ဒီးဘျီလၢတပၢၤအနံၤတဖျၢၣ်, ဒီးလၢန့ၣ်ခါလၢတပၢၤခိၣ်ဟါနံၤဒီးတၢ်မနုၤန့ၣ်ခါ, ထူ, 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 ဒီးယကိးတလီၤကီးနီၤဖးနၤ, ထိၣ်လၢကိးလၢထူ, ထူ, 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 တ့အိၣ်, အန့ၣ်ပတၢ်ဒိးဘျဲးဧါ, ဒိးဘျဲးတၢ်ဒိး, ဒိးဘျဲးတၢ်ဒိး, တခါအံၤပှၤကိးအမံၤဒ်လီၤ, ဖးဆါယၤ, ဖးဆါယၤ, တခါအံၤပှၤစွဲဝဲ, တဲဝဲတၢ်ဝံၤဧါ, ဝံၤဝဲ, မ့ၢ်ဧါ, အဝဲနမ့ၢ်ဖိ, အီထံ, ယတဲဒၣ်, ယတဲဒၣ်မ့ၢ်ကိးတကတၢၢ်ဘၣ်မး တကိးတဂၤအံၤ, ခွါဒီးယမး, အဂ့ၤလၢပှၤခိၣ်မူနၢ်မး, မ့ၢ်ဧါ, အဝဲ, ကဲယတကိးလီၤ နာ်က့ဒီးအညါစၢ်ဒီးယကိးလၢဖိဒိၣ်နီၤ ပကပာ်ဒ်ပတကိးလီၤနီၤ, အဃိန့ၣ်ဒ်ယတဲနီၤ အဝဲသူၣ်အိၣ်သးအိၣ်, မူတကိးပှၤကိးဂၤဒဲးလီၤနီၤ ဒ်ယတဲမ့ၢ်ကွံာ်လီၤ ပကဲထီၣ်ပှၤကညီန့ၣ် ပှၤမ့ၢ်တခဲပှၤန့ၣ် ပတခဲပှၤကညီက့ၤဘၣ်, ပှၤမ့ၢ်ခဲပှၤဒုဒီးပခဲပှၤလီၤ ပှၤမ့ၢ်ပာ်လုၢ်ပာ်ပှ့ၤပာ်လုၢ်ပာ်ပှ့ၤ, သုမ့ၢ်အဲၣ်ဒိးဟဲက့ၤဟးန့ၣ်ဒီး, ဟဲအိၣ်က့ၤအိၣ်ကိးန့ၣ်သ့ အဝဲတူၢ်လိာ်ခီၣ်ဆၢနၤ, ဒ်တၢ်လၢအအိၣ်ဒီးန့ၣ် တူၢ်လိာ်ခီၣ်ဆၢလၢလၢပှဲၤပှဲၤလီၤနီၤ, တၢ်ဘ့ၣ်ဂၤဒီး အဝဲက့ၤဟးအိၣ်ယၤ တၢ်ဘ့ၣ်ဂၤန့ၣ် အဝဲ ခီဖျိယဲတဘျီတခီၣ်န့ၣ် ယသုတိၢ်တၢ်တိၢ်အိၣ်ဘၣ်မနုၤန့ၣ် အဝဲနကွၢ်ဖီဒုးအီၤယၤလၢသ့ၣ်လၣ်တခါန့ၣ် တဲဝဲတၢ်ဘၣ်လိာ်မး, အဃိန့ၣ်ဒီးဘၣ်လိာ်လီၤ မ့ၢ်တဘၣ်လိာ်ဒီး အဝဲတိၢ်ဒီးယၤကနၣ် ဘၣ်မနုၤဃိယတနာ်အီၤလၢလဲၣ် တၢ်ကါလံၤန့ၣ်တကိးမုၢ်နၤ, တခိၣ်မံၤအ့ၣ်အ့ၣ်တဲနီၢ်ကွၢ်မး ဆဲးကွ့, အ့ၣ်အ့ၣ်ပၢဆံးဒီးတယူၤမးတလီၢ်လၢၤဘၣ်န့ၣ် မ့မ့ၢ်လၢ အဝဲ အလဲၤလၢယမဲာ်ညါ လဲၤလၢယမဲာ်ညါ ယလဲၤက့ၤအလီၢ်ခံ ထိၣ်မံၤစံာ်ဒီးဃီဒီး တတဲတၢ်နီတမံၤဘၣ်. မ့ၢ်ယမၤစံာ်ဝံၤထိၣ်မံၤဃီဒီး အဝဲတဲဝဲပၢခဲတကတၢၢ်. ကဲ ကန့ၣ်လီၤ တမူသ့ၣ်တကိးသ့ၣ် တၢ်ဘျုးကိးဂၤဒဲးပြးလီၤဒီး အဝဲ အဝဲ လဲၤလီၤ ဖးကၠိပၢ် အတၢ်ဖျီထံကလဲၤ ထံလဲၤလဲၤခူၣ်ဝဲဒၣ်လၢယစံးခံန့ၣ်ဒ် ယစံးခံလီၤ ဟဲက့ၤပာ် ပာ်တၢ်ရံးဝဲတၢ်တပာ် ဝဲ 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 နကဲကလံၤဂ့ၤရၣ်ဒီးကစၢ်အံၤ နမၤဂ့ၤ ပျုၢ်တၢ်ကိၢ်တၢ်လၢာ်လံ သ့ၣ်ညါအု သ့ၣ်ညါအု ဝံၤ သ့လၢၤဘၣ် ဟဲလိာ်ကျီလၢၤဘၣ် အါလံ အဝံတတြီၤလၢၤဘၣ် လိာ်ကျီလၢၤဘၣ် နအီၣ်လၢာ်လၢၤဘၣ် ဘၣ်ဂီၤလံ အ့ၣ်သးမံၤကၠိယဲၢ်ကွၢ် နက့ၤဝံၤဧါ သးမံၤကၠိဒီပူၤန့ၣ် အဝံတတြီၤလၢၤဘၣ် ဝဲတဂၤလံ အဝဲယါလံ တၢ်ယပှၤကျီဒီထွဲဒ်နီၢ်ပှၤတအဲၣ်ဘၣ် ပှၤတအဲၣ်ပှၤကျီ ပှၤနၤတခီဒ်ဒ်ယါအိၣ်ပှၤပိာ်လီၤ ကနၣ် မ့မ့ၢ်ကၠိဃဲၤဝဲမၤဘူၣ်နၤတဘူၣ်ဒီး မ့ၢ်န့ၣ်ကၠိ လိာ်ခံ တသၢဘၣ်ညါ တသၢဘၣ်ဒီးလီၤနဆိ တသၢဘၣ်ညါ မၤဘၣ်နၤဂီၢ် အိၣ်ခိၣ်ဒိ အဲၣ်သးမံၤလီၤခိၣ်ဒိ တခီသးတခီသးအံၤကွၢ်, ယတရၢယံၣ်ကၠိတခီသးန့ၣ် နၢ ဒ်မး အနၢဟးနၢတမံၤဝဲ ခီသးနၢအုညါနၢလီၤ ဂၤသးနၢဒူယသးတိၤလံသးနီၤ, အဝဲကၠိဝဲ, အဝဲကၠိဝဲတဆံန့ၣ် အခံအိၣ်လၢခွီငါ ခွီငါ အံၤ အဃးလဲၣ်လဲၣ်မၤအီၤ မၤအီၤဃးအံၤ, အံၤမၤဃၢအဃးအံၤ အဃးလဲၣ်လဲၣ်ထံအံၤ, အဃးဝဲ, အဃးပှဲၤထါ အဃးပှဲၤထါယဲ က့ၤကွၢ်လၢန့ၣ်ဖျါဝဲ ဃးဝဲ ဒိးရၣ်, အအိၣ်အံၤကွၢ်ယၤ ဃးဒီဒူၣ်န့ၣ်, အဃးဒီဒူၣ် နဟံးဒီးဝဲဃးတကၠိ, ဃးလဲၣ်လဲၣ်, ဒီးတၢ်သရၣ်ဒီးဟံးခဲလၢာ်မး, ဟံးမး, က့ၤခွဲးအီၤန့ၣ် အိၣ်ဧါ, အိၣ်တၢ်ဖျၢၣ်န့ၣ်, အဖးတဂ့ၤဒံး, အံၤဒ် ပှၤတဃဲးနီၤ, ဃၢန့ၣ်ဟံးဝဲလီၤတၢ်သူတသ့ခံက့ၤ, ခွဲးသး, တံၤဟဲထီၣ် နယူၢ်ဘၣ် တံၤဟဲထီၣ်ခဲလၢာ်လီၤ ယူၢ်လီၤ, န့ၣ်, အတံၤဟဲထီၣ်ကၠီၣ်ပၢ်န့ၣ်, ကွၢ်လၢတံၤဒိးရၣ်, မၤဟီလၢတၢ်ပျီန့ၣ် တဲန့ၣ်ဂ့ၤနဃဲ, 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 တဲန့ၣ်ဂ့ၤ လၢကတကးဘၣ်ကၢ်, နလဲၤထၢထီၣ်န့ၣ်အခါ, လဲၤထၢထီၣ်ဃၣ်ခါန့ၣ်, ထၢထီၣ်, ဃးလဲၣ်လဲၣ်, ဃးလဲၣ်လဲၣ်, ဃၣ်ခါန့ၣ်ဝံၤမး, တၢ်တဖျၢၣ်အဃးအိၣ်ဒီဒူၣ်နီၤ, တၢ်တဖျၢၣ်အဃးဒီဒူၣ်န့ၣ်, ဃးလဲၣ်လဲၣ်, တၢ်ပူၤလီၤတအိၣ်ဒီး, တၢ်ပူၤလီၤအိၣ် အဃးဘီရၣ်ဒီး, ဃးလဲၣ်လဲၣ်န့ၣ်, ဒ်တခါလၢအီၤတဂၤဒီး, တက့ၢ်ကွၢ်တၢ်န့ၣ်န့ၣ် လၢလၢန့ၣ်, ဘိလၢလၢ အအံၤလၢတဖျၢၣ်အံၤ နကွၢ်ကွၢ်အံၤ အါယၤသံ, နကွၢ်ကွၢ်အံၤ, ဃၢဝဲညါဒ်အါယၤသံအိၣ်, လၢန့ၣ်တတိၤအံၤ ယကလဲၤဒိလၢန့ၣ်တိၤ, အါယၤသံ, တခါဒ်ဟီၣ်ခိၣ်ကဖိဒီးပသံန့ၣ်ဒ်တံၤကဆံရၣ်နီၤ, အဖးတဂ့ၤဒံး အဃးတလီၤဒံးနီၤ, အဝဲ အဖးမ့ၢ်ဂ့ၤမး အဃးလီၤလီၤန့ၣ် အယၤသံအယၤတံၤ, တခါအံၤအပှ့ၤတအိၣ်ဘၣ်မး တခါအံၤ, ပှ့ၤတအိၣ်ဘၣ် ကွၢ်ခိၣ်မူ, တဟံးဘၣ်, ဘၣ်မၤကိာ်ပူၤနတဲနၤ, အဝဲပုၢ်သ့ၣ်ဝဲၢ်သ့ၣ် တမူသ့ၣ်တကိးသ့ၣ်နီၤ, အဝဲယကတဲန့ၢ်သုတၢ်တခါအံၤ တၢ်မ့ၢ်တၢ်တီယတကးလံာ်တကိးနီၤ, အဝဲကွၢ်ကွၢ်ကွၢ် ယကပျးသု, ပျး ပျး ယကပျး, ကွၢ်တခီကျါ, လၢပၢၤတခိၣ်န့ၣ် လၢပၢၤခိၣ်ကွဲ, ပၢၤတခိၣ်နီၤ, ပၢၤတခိၣ်အံၤ, ယကပျးသုကနၤ ယတကးလံာ်တကိး ပှၤကညီလၢသ့ၣ်ညါထွဲအိၣ်ဒီဒူၣ်, ယဖိန့ၣ်ကဟဲက့ၤပိာ်ယခံဂၤန့ၣ် သ့ၣ်ညါထွဲဝဲလီၤ, အအံၤ ပၢၤတခိၣ်အံၤ ယဟဲပျၢ်ကနဲညါခီနီၤ, အဘျီယလဲၤအိၣ်ယံၤဘီဒီး ပှၤပျၢ် ပှၤဟဲက့ၤပျၢ်တတုၤလၢမး, ဖးထီဖိညါန့ၣ် အန့ၣ်ကွၢ်ကနဲအိၣ်လၢန့ၣ်ဒံး, အယမၤလၢညါန့ၣ် အတအိၣ်တၢ်ဒ်အီၤ တၢ်ဒ်ပှၤမၤဝံၤလၢဒ်နီၤ, လၢန့ၣ်ဒ်ဘျီန့ၣ် အဟဲက့ၤထီၣ်လီၤနီၤ, ယမၤလၢညါအိၣ်န့ၣ်, တနၤန့ၣ်မး နကျါလီၤနၤ နဂဲၤထၢၣ် နပျိၢ်ဃံတီဒီး, နပျိၢ်ဃံတီဒီးအဒ့တဖီခိၣ်ဒ် နဂဲၤနၤရၣ်, ယဟဲမၤအိၣ်ဃုကိၢ်, ယဟဲမၤတဘျီ, ယဟဲပိာ်ပှၤဂၤခံ ယမၤအိၣ်ဃုကိၢ်လီၤ ကွဲးဒဲး အကၠီတအါဘၣ်ကွဲးဒဲး, တနံၤညါတၢ်န့ၣ်, 20 ယၤ, အကိး 20 နီၤ, ကိးမနီၤအီခံဒဲး, အအိၣ်ခံဒဲးနီၤ, နံၤညါနီၤ, အက့ၤထီၣ်အိၣ်, နာ်က့အတ့ဒံးဝဲ, တၢ်တဒၢအံၤန့ၣ် အအိၣ်လီၤလီၤမး လၢအမၤဝဲ အဝဲသ့ၣ်ဒ်အဝဲတဒၢဒုးဟးဝံၤလံမး, အအိၣ်တ့ၢ်ဒၢအံၤအိၣ်တ့ၢ်ပှၤမၤဝံၤ, လၢအဝဲအဟးဝံၤတဒၢန့ၣ် ပှၤမၤဝံၤကွၢ်ခိၣ်ထံဃး, ပှၤဂၤဘၣ်ကွဲးခိၣ်ထံတကၠီၣ်နီၤ အံၤ ပှၤကိးလၢဝါလၢဖု, ဖးဒံးဝါလၢဖုနကွၢ်ကွၢ်အံၤ ယဟဲက့ၤတိဒီးနဒိၣ်လၢမၤအလိၤအံၤနီၤ, ယဟဲက့ၤတိဒီးနဒိၣ်အံၤအီၣ်မ့ၤန့ၣ်, နလဲၤအိၣ်ဃီလၢ ကီၢ်ချၢဒီးမ့ၢ်ဘၣ်ဂီၢ်ဘၣ်ဒီဒီး, မၤန့ၢ်ဂီၢ်ကသူဖိသံၣ်ဘီၣ်ဖိပှ့ၤ, ဟဲက့ၤကိးကၠိပသံယၤန့ၣ် တဲကတိၢ်န့ၣ် တဲဝဲတၢ်မၠိၣ်စိးလီၤ တဲဝဲ ကြက်သားလည်းပါတယ် ငါးသားလည်းပါတယ် ဝက်သားလည်းပါတယ် ဝက်သားလည်းပါတယ် နဲက့ၤကွၢ်ကွၢ်အံၤ ကဲထီၣ်ကလၢ ကဲထီၣ်ကလၢ မြစ်သားလဲလဲဘျီတၢ် ဘီအညါလဲလဲ တတိၤ အိၣ်ယၤတဘၣ်လၢၤလဲၣ်နီၤ နအီၣ်တယၤတဘၣ် နအီၣ်ပူၤပူၤလံဒီး အီၣ်တကျါ မ့ၢ်မံၤအဝဲပူၤလၢ အီၣ်တၢ်ဆွဲမနုၤဘျီလၢမဲာ်တဲးလဲးခါယၤဆံးပံၤတၢ်နီၤ ဆံးပံၤ အဝဲ မဲာ်တဲးလဲးမိၢ်သူဒ်န့ၣ် အမိၢ်မ့ၢ်ဖး အမိၢ်မ့ၢ်ဒီး မဲာ်တဲးလဲးမိၢ်သူန့ၣ် အလၢလၢအနုာ်လီၤကဲန့ၣ် မဲာ်တဲးလဲးမိၢ်သူဒ်န့ၣ် အမိၢ်မ့ၢ်ဖးလဲၣ်တဲနၤ အမ့ၢ်နီၢ်ကီၢ် လၢကကနၤဃီ မဲာ်တဲးလဲးမိၢ်သူဒ်န့ၣ် မ့ၢ်အမိၢ်မ့ၢ်ဖးဃီ တဲကနၤကလီၤ တၢ်မိၢ်သူဒီး မ့ၢ် အမိၢ်သူဒီး ခံပူၤခံဆူဒီး ခံပူၤခံဆူဒီး ဒီးပတဲန့ၢ်နၤဝံၤလံဒီး ပတဲနၤမဲာ်တဲးလဲးမိၢ်သူဒ်န့ၣ် အမိၢ်မ့ၢ်ဖးလဲၣ်န့ၣ် နတဲပိာ်ဂၤလီၤပခံဒီး အမိၢ်ဖး အတမ့ၢ်ဘၣ် နစံးဆၢတဘၣ် ဘၣ်စံးဆၢပၠးနၤ ဘၣ်စံးဆၢပၠးနၤန့ၣ် အမိၢ်တဒုန့ၣ်အဖး အသူတဒုန့ၣ်အဝၤ ကန့ၣ်ဟီ ယဒိၣ်မုၣ် ဒိၣ်မုၣ်ဂၤတ့လီၤတ့လီၤတဟါ လၢညါန့ၣ်ခဲအံၤကွၢ်ဒ်လီၤလီၤနီၤ ဒ်လီၤ တၢ်ခါန့ၣ်ယဖီလာ်လီၤလံ တ့တနံၤဖိ တၢ်ခါလူ အိ တၢ် ပှၤ နသ့ၣ်ညါလၢပှၤဟဲက့ၤတဲနၤမဟါ မဟါကွၢ်လီၤယၤ ဒိၣ်မုၣ်တဲ ယဘၣ် အဝဲတဲလၢကၠီမုၢ်ဂၤဃီ ယဘၣ်လၢယမံက့ၤထၢယကွၢ်တၢ်ဃီ အတဲဝဲလၢယကၠီမုၢ်ဂၤပၢ် အက့ၤလီၤလၢဟံၣ်ဂၤန့ၣ် မ့ၢ်မၤပၢ်မ့ၢ်အိၣ်တဂၤဒ် အဝဲဒိၣ်မုၣ်တဲအီၤမဟါ ယဘၣ်ကွၢ်ပှၤနသ့ၣ်ညါ အဝဲတသ့ၣ်ညါဝဲလီၤ လၢဒိၣ်မုၣ်ဒိၣ်ဖုအဒဲအိၣ်နီၤ အဝဲ အိၣ်လၢ ဒီကရၢၢ်လီၤ အံၤဒုးဘဲၣ်ဖးကွီမးဒီး ဘဲၣ်ဖးကွီ ဒီကရၢၢ် အိၣ်ဘံၣ်ဆ့ညီဝါ နတအိၣ်ဘ့ၣ်ဆ့နတၢ်လီၢ်ဖဲဒၣ် ဘံၣ်ဆ့နွါလီၤ ဒွးဝဲဒၣ်နကထိမး ဘ့ၣ်ဆ့ ဘီလၢဘၣ်ဘ့ၣ်လီၤဆ့မး နမ့ၢ်ထိလီၤ ဒီးပထိလၢနၤဒီးယၤခံဂၤယၤ နမၤဒီးလံဧါ တၢ်ဘျုးလီၤ ဖဲလဲၣ် နဝဲခးကျိမုၢ်နၤခံဂၤတူၢ်တၢ်